ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်နီၤ, ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤန့ၣ် လါ August 24 သီလံနီၤ, 2022 ဒီပုၢ်ဝဲၢ်. တၢ်ကစီၣ်ဒ်သိးလၢအိၣ်လၢတၢ်မဲာ်ညါအသိးန့ၣ်လီၤနီၤ, global news နီၤ. တမ့ၢ်ဝဲဒၣ်မ့တမ့ၢ်တၢ်ကစီၣ်ဘၣ်, ယကတဲန့ၢ်က့ၤသုလၢဘၣ်ဃး Russia Ukraine တၢ်ဒုးအဂ့ၢ်တၢ်ပိာ်ထွဲသ့ၣ်တဖၣ်န့ၣ်လီၤနီၤ. ပှၤလၢကနၣ်ညီနုၢ်သ့ၣ်တဖၣ်ဒီးဟဲကနၣ်နီၤ, အဝဲဒၣ် original တၢ်ကစီၣ်အ link သ့ၣ်တဖၣ်န့ၣ် အိၣ်ဝဲဒၣ်လၢ YouTube တၢ်ဂီၤမူ description အဖီလာ်ဖဲန့ၣ် သုလဲၤကွၢ်က့ၤဝဲဒၣ်သ့န့ၣ်လီၤနီၤ. ဒီးပကျီန့ၢ်ဝဲဒၣ်တၢ်ဂီၤမူကဒါလၢတနံၤတနံၤတၢ်ကစီၣ်ဘၣ်ထွဲဒ်အညီနုၢ်အသိးန့ၣ်လီၤ. ခီမုၢ်ခီမၢၤမ့ၢ်အိၣ်ဒီးပကဟဲက့ၤဖးဝဲဒၣ်လၢလီၢ်ခံကတၢၢ်န့ၣ်လီၤ. နဖဲနီၤ, လဲၤဖဲလီၤတီကမီၤ. Стали дійсно єдині, нова нація, яка з'явилась на світ 24 лютого о 4 ранку. Не народилась, а відродилась нація, яка не плакала, не кричала, не злякалась, не втекла, не здалась і не забула. အဝဲအံၤန့ၣ်မ့ၢ်ဝဲဒၣ် Zelenskyy နီၤ, တနံၤညါအံၤ 24 သီ ဒ်သိးပတဲန့ၣ်လီၤ လၢအဝဲသ့ၣ်အဂီၢ်န့ၣ် မ့ၢ်ဝဲဒၣ်မုၢ်နံၤဒိၣ် တနံၤလၢအဝဲသ့ၣ်တၢ်သဘျ့မုၢ်နံၤနီၤ, 31 နီၤ, ကဲထီၣ်ဝဲဒၣ် democracy န့ၢ်ဝဲဒၣ် 31 နံၣ်နီၤ, ထူၣ်ဖျဲးထီၣ်ဝဲဒၣ်လၢ Soviet န့ၣ်, ဒီးမ့ၢ်ဝဲဒၣ်မုၢ်နံၤဖးဒိၣ်တနံၤ, ဘၣ်ဆၣ်သနာ်က့န့ၣ်နီၤ အဝဲသ့ၣ်န့ၣ် တန့ၢ်မၤလၤကပီၤဝဲဒၣ်ဒ်သိးလၢအပူၤကွံာ်လၢၤဘၣ်, တန့ၢ်မၤ celebrate ဝဲဒၣ်မုၢ်နံၤဒိၣ်ဒ်သိးလၢအပူၤကွံာ်လၢၤဘၣ်, ခီဖျိသးလၢထံလီၢ်ကီၢ်ပူၤအိၣ်ဒီးတၢ်ဒုးတၢ်ယၤ ဒ်သိးပသ့ၣ်ညါတၢ်အသိးန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲတဲလီၤဒီးဟံၣ်ဖိဃီဖိ ဒီးအဝဲအနီၢ်ကစၢ်ဒၣ်ဟံၣ်ဖိဃီဖိသ့ၣ်တဖၣ်န့ၣ် လဲၤလၢသရိာ်နီၤ, လဲၤဘူၣ်ထီၣ်ဘါထီၣ်တၢ် ဒ်လၢမ့ၢ်မုၢ်နံၤဒိၣ်အသိးဒီးလဲၤဘါတၢ် ဒီးဟံၣ်ဖိဃီဖိဒီးသရၣ်သမါသ့ၣ်တဖၣ်န့ၣ်လီၤ. ဒီးမ့ၢ်လၢထံဖိကီၢ်ဖိသ့ၣ်တဖၣ်န့ၣ် ဟီဒုးတဲဝဲဒၣ်လၢတဘၣ်ဟးထီၣ်လၢ တၢ်ချၢပာ်ဖှိၣ်သးလၢ public တၢ်လီၢ်ဘၣ် ဒ်သိးပတဲန့ၣ်နီၤ, ဘၣ်ယိၣ်ဝဲဒၣ်လၢ Putin န့ၣ် အဝဲဒၣ်ကခးဃီၤဝဲဒၣ်ကျိဖးဒိၣ် ခီဖျိသးလၢမ့ၢ်ဝဲဒၣ်မုၢ်နံၤဒိၣ်တနံၤန့ၣ်, မုၢ်နံၤဒိၣ်တနံၤလၢအဝဲတၢ်တနံၤန့ၣ်နီၤ, မ့ၢ်ဝဲဒၣ်မုၢ်နံၤဒိၣ်တနံၤလၢအဝဲဒၣ်ကဲဝဲဒၣ် Putin သးဟ့ဝဲအမုၢ်နံၤမ့ၢ်နီၤ. အဃိသတးန့ၣ်ဒီး လၢတၢ်ဘၢၣ်စၢၤဒီး ခီဖျိသးတၢ်မၤသံဝဲဒၣ်အသကိးအဖိမုၣ်မဟါတဂၤန့ၣ်အဃိန့ၣ် အဝဲတၢ်သးဟ့လၢ Russia ဒီး Ukraine ဘၢၣ်စၢၤန့ၣ် ဒိၣ်ထီၣ်အါထီၣ်အိၣ်ဝဲဒၣ်န့ၣ်လီၤ. လၢတၢ်စၢၤန့ၣ်အဃိန့ၣ်နီၤ တန့ၢ်မၤလၤကပီၤဘၣ်ဝဲဘၣ်နီၤ, တဂၤတဂၤအိၣ်ဒီးဟံၣ်ဒီးယူၤထီၣ်ဝဲဒၣ်နီတယၢ်န့ၣ်လီၤ. အါန့ၢ်အန့ၣ်န့ၣ်နီၤ ဒီပုၢ်ဝဲၢ် သုကွၢ်စၢ်ကွၢ်လၢတၢ်ဂီၤမူအပူၤန့ၣ်နီၤ အဝဲရဲၣ်လီၤပာ်သ့ဝဲဒၣ်ကါထဲးနီၤ ဒီပုၢ်ဝဲၢ်နီၤ, ကါထဲးတခါအံၤန့ၣ်နီၤ လၢအဝဲ ပကတဲလဲၣ် လၢကျဲမုၢ်ခိၣ်မ့ၢ်နီၤ, အဝဲသ့ၣ်ရဲၣ်လီၤဝဲဒၣ်ကါထဲးသ့ၣ်တဖၣ်န့ၣ် လၢကျဲမုၢ်ခိၣ်လၢ ကါထဲးလၢအခးဟးဂီၤဘၣ်ဝဲဒၣ် Ukraine, sorry, Russia အတၢ်တရၢန့ၣ်နီၤ, ရဲၣ်လီၤဝဲဒၣ်လၢကျဲမုၢ်ခိၣ်တခိၣ်တခိၣ်န့ၣ် နဲၣ်ပၠးဝဲဒၣ်အပှၤထံဖိကီၢ်ဖိနီၤ, ဟဲကွၢ်နီၤ, သုကွၢ်ဝဲဒၣ် ဒီးပှၤလဲၤကွၢ်ဝဲဒၣ်ဒီဒူၣ်နီၤ, ပှၤလဲၤကွၢ်ဝဲဒၣ်န့ၣ် ပှၤဖိသၣ်ဒီးအိၣ် ပှၤသးပှၢ်ဒီးအိၣ်နီၤ, ပှၤကညီလဲၤကွၢ်ဝဲဒၣ် လၢဝ့ၢ် Kyiv န့ၣ်နီၤ, ရဲၣ်လီၤဝဲဒၣ်ကျဲမုၢ်ခိၣ်နီၤ, အခိၣ်တစှၤတၢ်ဘၣ်ကတၢၢ်တၢၢ်န့ၣ်နီၤ, ဝဲဒၣ်ရဲၣ်လီၤဝဲဒၣ်ကါထဲးသ့ၣ်တဖၣ်န့ၣ် ဒ်သိးလၢကဒုးထံၣ်ဝဲဒၣ်ထံဖိကီၢ်ဖိအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Russia ကါထဲးလၢအဝဲသ့ၣ်ခးဟးဂီၤဝဲဟဲက့ၤတုၤဝဲဒီးပာ်ပၠးဝဲဒၣ်ထံဖိကီၢ်ဖိ ဒီးတနီၤနီၤ share ဝဲလၢ social media ပူၤန့ၣ် သုကွၢ်နီၤ, ဖဲဖဲန့ၣ်န့ၣ် အရဲၣ်လီၤသးဒီဒူၣ်န့ၣ်လီၤ. ဒီးမၤဝဲဒၣ်ဒ်အံၤနီၤ, ဖဲဖဲန့ၣ်ဒီးဖိသၣ်ဒီးလဲၤစ့ၢ်ကီးနီၤ, ကါသ့ၣ်တဖၣ်န့ၣ်ဟးဂီၤန့ၣ်, ဒီးဖဲန့ၣ်တၢ်သံကွၢ်ဝဲဒၣ်မ့ၢ်တၢ်ဒ်အံၤအသိးအံၤန့ၣ် မ့ၢ်ကြၢးလၢဖိသၣ်သ့ၣ်တဖၣ်န့ၣ် ကြၢးထံၣ်ဝဲစ့ၢ်ကီးဧါနီၤ, အရဲၣ်လီၤဝဲဒၣ်ကါထဲးသ့ၣ်တဖၣ်လၢအမၤဟးဂီၤဘၣ်ဝဲဒၣ် Russia တၢ်တရၢန့ၣ်, ဒီးဖဲဖဲန့ၣ်နီၤ အဝဲသ့ၣ်နီၢ်ကစၢ်တဲဝဲဒၣ်နီၤ ကြၢးကစီဒီလီၤ, ဘၣ်မနုၤအဃိလဲၣ် အဝဲအံၤန့ၣ် မ့ၢ်ဝဲဒၣ်တၢ်စံၣ်စိၤဖးဒိၣ်တခါလၢ ပထံပကီၢ်လီၢ်ကီၢ်ပူၤနီၤ, ပှၤဖိသၣ်ဒိၣ်ထီၣ်လီၢ်ခံသ့ၣ်တဖၣ်န့ၣ် ကသ့ၣ်ညါထွဲဝဲနီၤ, ခီပညီတၢ်လၢအကဲထီၣ်သးလၢဃုလါတီၢ်ပူၤအံၤနီၤ, ခီပညီမ့ၢ်ဝဲဒၣ်တၢ်လီၤသူၣ်ဆါလီၤသးဆါနီၤ, ထံဖိကီၢ်ဖိလၢအကကွဲၢ်တဖၣ်ဒီးအကကွဲၢ်ဘၣ်ကဲထီၣ်ဝဲဒၣ်ဒုက္ခသည်နီၤ, ထံဖိကီၢ်ဖိတနီၤနီၤလၢ innocent တၢ်ကမၣ်တအိၣ်ဘၣ်န့ၣ် ဘၣ်သံကွံာ်ဝဲဒၣ်လၢ တၢ်ဒုးတၢ်ယၤလၢအဝဲဒၣ် Russia ဟဲဒုးပှၤခဲန့ၣ်လီၤ. အဃိန့ၣ် တကမၣ်ဘၣ်နီၤ, တဲဝဲဒၣ်နီၤ, မ့ၢ်ဝဲဒၣ်တၢ်လၢအကြၢးအဘၣ်လၢ မ့ၢ်ဝဲဒၣ်တၢ်လၢအကြၢးအဘၣ်လၢပှၤဖိသၣ်သ့ၣ်တဖၣ်န့ၣ် ကြၢးထံၣ်ဝဲဒၣ်စ့ၢ်ကီးန့ၣ်လီၤ. သုကွၢ်စၢၤဝဲဒီပုၢ်ဝဲၢ်နီၤ, အဝဲဒၣ်အံၤမ့ၢ်ဝဲဒၣ်တၢ်မၤအသးနီၤ. ဒီးဖဲန့ၣ်နီၤ အဝဲဒၣ် Zelenskyy အဆၢထၢၣ်တဲတၢ်ခါအံၤ သုဆိကမိၣ်တဲတၢ်မတၤလဲၣ်နီၤ, အတဲဝဲလၢ Ukraine ကျိာ် ယနၢ်တပၢၢ်ဘၣ် နာ်က့တၢ်ကစီၣ်လၢယကွၢ်ဟးဒီး အဝဲသ့ၣ်က့ၤကျိာ်ထံဒီးတဲဝဲဒၣ်ဒ်အံၤမ့ၢ်နီၤ, အဝဲခဲခဲန့ၣ် Ukraine အတၢ်ဒုးန့ၣ် ကကိးဝဲဒၣ်လၢ phase 3 မ့ၢ်နီၤ, အဝဲဒၣ်သၢဝီတဝီ တဲဝဲဒၣ် တၢတဝီန့ၣ် စးထီၣ်သးလၢ Kyiv လၢဝ့ၢ်ခိၣ်နီၤ, လၢအဝဲ Russia လဲၤဒုးဝဲဒၣ်ဝ့ၢ်ခိၣ် တနၢၤဘၣ်လီၤန့ၣ် ခံဝီတဝီန့ၣ် ဟဲက့ၤဒုးဝဲဒၣ်လၢမုၢ်ထီၣ် အဝဲဒၣ် Donbas Luhansk ဖဲဖဲန့ၣ်တပၤန့ၣ်မ့ၢ်နီၤ, မုၢ်ထီၣ်လၢ Ukraine မုၢ်ထီၣ် သၢဝီတဝီအံၤန့ၣ် ကိးဝဲဒၣ်လၢ phase 3 နီၤ, Ukraine ကက့ၤဟံးက့ၤအတၢ်လီၢ်တၢ်ကျဲမ့ၢ်နီၤ, Ukraine ကက့ၤထီၣ်က့ၤဝဲဒၣ်တၢ်လီၢ်တၢ်ကျဲန့ၣ်လီၤ. ဒီးနာ်ဝဲဒၣ်လၢ ကထီၣ်ဝဲဒၣ်လၢအန့ၢ်န့ၣ်လီၤ. ဘၣ်မနုၤအဃိလၢအဘၣ်နာ်လီၤအသးတဘၢဘၢန့ၣ်လဲၣ်နီၤ, Zelenskyy န့ၣ် တဲသ့ၣ်ညါလီၤအသးလၢတၢ်လီၢ်ခံန့ၣ် တၢ်မၤစၢၤအိၣ်ဝဲဒၣ်ဒိၣ်မးန့ၣ်လီၤ. ဒီးဖဲဖဲအံၤတၢ်တဲသကိးဝဲဒၣ်အဂ့ၢ်ဘၣ်ဃးဒီးတၢ်ဒုးလၢ phase 3 နီၤ, သၢဝီတဝီနီၤ, ကိးဝဲဒၣ်သၢဝီတဝီအံၤန့ၣ်နီၤ, ခီပညီ အိၣ်ဝဲဒၣ်လၢ ခီပညီ Ukraine မ့ၢ်န့ၢ်က့ၤအတၢ်လီၢ်ဒီးန့ၣ်လီၤနီၤ, မ့ၢ်တန့ၢ်ဂ့ၤဘၣ်ဒီး အိၣ်ဒၣ်လၢ Russia န့ၣ် ကမၤန့ၢ်အါထီၣ်က့ၤဝဲဒၣ်အတၢ်လီၢ်လီၤနီၤ အကီၢ်လီၤ. အိၣ်တၢ်ခံထံၣ်န့ၣ်လီၤနီၤ. ဒီးတၢ်ဒုးလၢ Russia ဒီး Ukraine အံၤန့ၣ် ဒီပုၢ်ဝဲၢ် အဝဲဒၣ် ပှၤကူၣ်ဘၣ်ကူၣ်သ့နီၤ အမဲရကၤမ့ၢ်ဂ့ၤ NATO မ့ၢ်ဂ့ၤနီၤ တဲဝဲဒၣ်လၢ ပကဘၣ်မၤစၢၤလီၤနီၤ Ukraine ပကဘၣ်မၤစၢၤလီၤနီၤ. ခီခဲကဲဒီး ဒ်သိးပတဲလီၤ Ukraine ဒီးလၢကီၢ် Euro Russia န့ၣ် အဝဲကဲဝဲဒၣ်ဂၢၢ်တခါလီၤမ့ၢ်နီၤ တီၢ်တခါ ဂၢၢ်တခါလၢအဒီသဒၢဃာ်ဝဲဒၣ်ကီၢ် Euro လီၤနီၤ. ခီပညီမ့ၢ်မၤန့ၢ်ဝဲဒီး လၢန့ၣ်ခီပၤန့ၣ်ဒုၣ်ဒါမ့ၢ်အိၣ်ဘူးတနၤတရၢဒီးတဂ့ၤကဲဘၣ်နီၤ ခဲကဲန့ၣ် အဝဲသ့ၣ်က support ဝဲဒၣ်နီၤ Zelensky Ukraine န့ၣ် လၢတၢ်ဒုးအပူၤ ဒီးတဲဝဲဒၣ်လၢတၢ်ဒုးနီၤ အဝဲဒၣ် Zelensky နာ်က့န့ၣ် တဲစ့ၢ်ကီးဝဲဒၣ်လၢတၢ်ဒုးတခါအံၤန့ၣ် တဲဝဲဒၣ် အဝဲသးဆိကမိၣ်လၢအကတၢၢ်တအိၣ်ဘၣ်နီၤ တၢ်ဒုးလၢအကတၢၢ်တသ့ဘၣ်နီၤ တၢ်ဒုးလၢအကတၢၢ်တသ့ဘၣ်န့ၣ် အခီပညီန့ၣ် တဂၤဂၤန့ၣ်တဟ့ၣ်ဆူၣ်ဘၣ်နီၤ အန့ၣ်ဂၤန့ၣ်က့တပတုာ်ဘၣ် လ့တဂၤန့ၣ်ပတုာ်ဘၣ် ကဒုးလီၤနီၤ ကဒုးတုၤလၢဂံၢ်လၢာ်ဘါလၢာ် ဒ်သိးလၢ ဝံၢ်စုဝံၢ်ခီၣ်တန့ၢ်လၢၤဘၣ်ကန့ၣ်မ့ၢ်နီၤ ဒုးတုၤသံမ့ၢ်နီၤ တဲဝဲဒၣ် မ့မ့ၢ်လၢဆူန့ၣ် တဆူနီတကပၤဘၣ်ကန့ၣ်မ့ၢ်နီၤ ကတၢၢ်တသံဘၣ် တပာ်လီၤတၢ်စံးဒိန့ၣ်ဘၣ်န့ၣ် ဒုးတုၤလၢဝံၢ်စုဝံၢ်ခီၣ်တန့ၢ်လၢၤဘၣ် ကသါတန့ၢ်လၢၤဘၣ်န့ၣ်လီၤ. အဃိန့ၣ် တၢ်ဒုးန့ၣ်ကမၤသးကန့ၣ် ဒီးအဃိန့ၣ် ကဘၣ်ဒံးဝဲဒၣ်ဖးယံာ်ဒံး ဒီးလၢတၢ်ကဲန့ၣ်အဃိန့ၣ် အမဲရကၤန့ၣ် အိၣ်လၢလီၢ်ခံကတီၤသးမ့ၢ်နီၤ ကတီၤသးကနၤလီၤနီၤ. ခီဖျိသးလၢတၢ်ဒ်အံၤဒ်နုၤအဃိနီၤ တၢ်ဒုးန့ၣ် အဝဲဒၣ်ကယံာ်ဒံးဝဲဖးယံာ်ဒံးအဃိန့ၣ်နီၤ ထံကီၢ်တလီၢ်ခံသ့ဘၣ်ကတီၤ ဒီးဖဲန့ၣ် Germany မ့ၢ်အမဲရကၤမ့ၢ်ဂ့ၤနီၤ ကဆှၢဃီၤဒီးဝဲဒၣ်တၢ်စုကဝဲၤ မ့ၢ်ဝဲတၢ်စုတၢ်ကဝဲၤအဒိၣ်အဃၢဒီးစ့တၢ်မၤစၢၤသ့ၣ်တဖၣ်န့ၣ် ယကဖးပျးဝဲဒၣ်ဒီပုၢ်ဝဲၢ်ဒ်အံၤန့ၣ်လီၤ. ပမ့ၢ်လၢအမဲရကၤန့ၣ်နီၤ တဲလီၤဝဲဒၣ်လံဒီပုၢ်ဝဲၢ်ဒ်သိးယကွဲးလီၤန့ၣ်နီၤ တဲဝဲဒၣ်လၢခီပညီ အမဲရကၤန့ၣ် approve ဒီးဝဲဒၣ် budget နီၤ စ့အသီတခါနီၤ လၢ US dollar အကကွဲၢ်သၢကထိန့ၣ်လီၤ. US dollar အကကွဲၢ်သၢကထိနီၤ တစှၤတၢ်ဘၣ်နီၤ. အဃိသတးန့ၣ်ဒီး တၢ်တဝါညါအံၤန့ၣ် မ့ၢ်ဝဲဒၣ်အအါကတၢၢ်လီၤနီၤ. ဖဲမဟါတနွံ ဘၣ်ယတဲတၢ်ကစီၣ်မဟါတနွံအံၤလီၤနီၤ approve ဝဲဒၣ် 775 ကကွဲၢ် US dollar န့ၣ်နီၤ. အန့ၣ်န့ၣ် ဘၣ်ယၤဖဲမဟါတနွံအခံနွံအံၤလီၤနီၤ တမိၢ်မိၢ်ဖဲန့ၣ်လီၤနီၤ တလါတအိၣ်ဒံးဘၣ်. ဒီးခဲခဲအံၤတနွံညါအံၤလီၤနီၤ အဝဲမုၢ်သၢနံၤအနံၤအံၤန့ၣ်နီၤ အဝဲ approve ကဒီးဝဲဒၣ်စ့န့ၣ် အကကွဲၢ်သၢကထိလၢ US dollar လၢကမၤစၢၤဝဲဒၣ် Ukraine တၢ်ဒုးတၢ်ယၤ တဘျီညါအံၤအဂီၢ်လၢ အါန့ၢ်န့ၣ်နီၤ ကဆှၢန့ၢ်ဝဲဒၣ် drone သၢကလုာ်နီၤ. Drone သၢကလုာ်န့ၣ် ယကတဲပၠးသုကအဂ့ၢ်တကဲး drone သၢကလုာ် ဘျီဒီးတၢ်စုတၢ်ကဝဲၤလၢအဂၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးစ့အကကွဲၢ်သၢကထိအံၤန့ၣ်နီၤ ခီပညီ sorry, Ukraine ဒုး ကသူဘၣ်ဝဲလၢတၢ်ဒုးအပူၤဒုးတဘျုးလါညါနီၤ တဘျုးလါ ကဘၣ်လၢတနံၣ်ခံနံၣ်ယါ တၢ်ဒုးကတုၤဝဲဖဲလဲၣ် ခံနံၣ်ယါသၢနံၣ်ယါန့ၣ် ကသူဘၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်ထီဘိန့ၣ် တၢ်မၤစၢၤန့ၣ် ဟဲလီၤဒ်သိးပတဲန့ၣ်နီၤ ခီပညီဒီး တၢ်ဆ့ၣ်န့ၢ်အီၤလၢတနံၣ်ခံနံၣ်တၢ်ဒုးအတီၢ်ပူၤနီၤ အဒိတၢ်မ့ၢ်တယၢၤဘၣ်နာ်က့ဒီး အမ့ၢ်ဃ့ဘၣ်ဖုးဝဲဟီဒီး ပှၤကဟ့ၣ်အီၤဒံး ယကန့ၣ်မ့ၢ်နီၤ အမ့ၢ်ဃ့ဝဲဒီးပှၤကဟ့ၣ်အီၤထီဘိလီၤန့ၣ်လီၤ. အါန့ၢ်န့ၣ် တမ့ၢ်ထဲအမဲရကၤဘၣ်ဒီး Germany စ့ၢ်ကီးနီၤ တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ ဆှၢန့ၢ်စ့ၢ်ကီးဝဲဒၣ် Ukraine အ budget နီၤ အ budget န့ၣ် approve ဝဲဒၣ်န့ၣ်နီၤ စ့န့ၣ် အကကွဲၢ်ယဲၢ်ကယၤလၢ euro အစ့န့ၣ်လီၤ. အကကွဲၢ်ယဲၢ်ကယၤလၢ euro အစ့ ဒီးတၢ်စုတၢ်ကဝဲၤလၢအကိးဝဲဒၣ်လၢ မတၤလၢအကိးဝဲမံၤအိၣ်ဒီဒူၣ်ညါနီၤ တၢ်စုကဝဲၤလၢအဃၢမ့ၢ်အပူၤအိၣ် ကျိဖးဒိၣ်အပူၤအိၣ် ဃုဆူအဆံခံဆူအဘျီကိးဝဲဒၣ် sticker အကျိကျါန့ၣ်မ့ၢ်နီၤ အအိၣ်ဒီဒူၣ်ညါနီၤ ဆှၢန့ၢ်ဝဲဒၣ်မံၤ drone ခါဂီၤဟဲဖျါထီၣ်လံနီၤ ဘၣ်မဲာ်လီၤ ယကတဲလၢညီဃီဃီ drone တခါအံၤကိးဝဲဒၣ်မံၤလၢ Puma နီၤ drone တၢတကလုာ်လၢအမဲရကၤဆှၢန့ၢ် ကဆှၢန့ၢ်ဝဲဒၣ် နီၢ်ကီၢ်ဆှၢဝဲလၢအပူၤကွံာ်အိၣ်လံနီၤ ကဆှၢန့ၢ်ဝဲဒၣ် drone တခါအံၤကိးဝဲဒၣ်လၢ Puma နီၤ Puma န့ၣ် ကသူဝဲဒၣ်လၢမုၢ်နၤခီ ဟးကွၢ်စူၣ်ဟးကွၢ်လဲၤဝဲဒၣ်ဒုၣ်ဒါအိၣ်တၢ်လီၢ်ဖဲလဲၣ် မ့ၢ်န့ၢ်တၢ်ဂ့ၢ်တၢ်ကျိၤဒီးကခးဝဲဒၣ်နီၤ ဘၣ်မနုၤအဃိလဲၣ် drone တခါအံၤန့ၣ် အဝဲဒၣ်ဟးထံၣ်တၢ်လၢမုၢ်နၤခီမ့ၢ်နီၤ drone န့ၣ် အိၣ်ဝဲဒၣ်မျိုးမျိုး တမျိုးတမျိုးတဒ်သိး န Puma တကလုာ်အံၤန့ၣ် သူဝဲဒၣ်ဒ်န့ၣ် တၢ်မၤအတၢ်ယူၤဝဲဒၣ်တထီပသ့ၣ်ဘၣ် တယံၤပသ့ၣ်ဘၣ်နီၤ ယူၤဒၣ်လၢအဘူးလီၤ နာ်က့ဒီးဟးကွၢ်စူၣ်ဝဲဒၣ် ဒုၣ်ဒါအိၣ်တၢ်လီၢ်တၢ်ကျဲဒီးခးဟးဂီၤဝဲဒၣ်န့ၣ်လီၤ. အိၣ်ဝဲဒၣ်ဒီး ခဲမုၢ် camera ထံမုၢ်ထံဆးလီၤနီၤ ဟးဃုဒၣ်မ့ၢ်နီၤ အဝဲန့ၣ် drone တၢတကလုာ်နီၤ မ့မ့ၢ်လၢ drone ခံကလုာ်တကလုာ်န့ၣ် အကိးဝဲဒၣ်အမံၤလၢ Scan Eagle နီၤ တၢ်လၢ drone န့ၣ် ကွၢ်ဃဲၤအလီၢ်ဂၤလံာ်ကီကြးအံၤလီၤမ့ၢ်နီၤ အဃိန့ၣ် ကိးဝဲဒၣ်လၢ Scan Eagle န့ၣ် ဘၣ်မနုၤဃိလၢ Scan Eagle န့ၣ် drone တကလုာ်အံၤန့ၣ် တဲဝဲဒၣ်ဟးကွၢ်တၢ်လၢမုၢ်နၤခီ ဟးဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဟးကွၢ်စူၣ်ကွၢ်လဲၤဒၣ်မ့ၢ်နီၤ ဟးဃုဝဲဒၣ်တၢ်ဂ့ၢ်တၢ်ကျိၤ တမ့ၢ်မုၢ်နၤခီဘၣ် အဆံးယဲၢ်လီၤ အတၢ်ဟးလၢမုၢ်ဆါခီလီၤနီၤ မုၢ်ဆါခီလီၤ အကဟးဃုဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢဟးအိၣ်ဃုဝဲဒၣ်ဒုၣ်ဒါတၢ်လီၢ်တၢ်ကျဲသ့ၣ်မနုၤသ့ၣ်နီၤ အကရဲၣ်ကိးဝဲဒၣ်ခဲလၢာ်ခဲဆ့လီၤနီၤ drone တခါအံၤန့ၣ် အယူၤထီၣ်တထီစ့ၢ်ကီးဘၣ်နီၤ တဲဝဲဒၣ်ဒ်န့ၣ် အဝဲဒၣ် drone တကလုာ်န့ၣ် ဘၣ်တၢ်တ့ထီၣ်ဝဲဒၣ်လၢ Boeing company နီၤ အဝဲဒၣ်ပှၤတ့ထီၣ်တၢ်စုတၢ်ကဝဲၤ company ပှၤတ့ထီၣ်ကဘီယူၤ company ပကိးဝဲဒၣ် Boeing နီၤ မ့မ့ၢ်လၢယိၤကိးဝဲဒၣ်လၢ Boeing company န့ၣ်လီၤ. ဒီး drone သၢကလုာ်တကလုာ်န့ၣ် အကိးဝဲဒၣ်အမံၤလၢ British Vampire နီၤ တၢ်လၢ drone သၢကလုာ်တကလုာ်လၢ British Vampire န့ၣ် တဲဝဲဒၣ် အမဲရကၤတဆှၢန့ၢ်ဝဲဒၣ်နီတဘျီဒံးဘၣ် ဒီးကဆှၢထီၣ်ဝဲဒၣ်အသီတဘျီခဲခဲအံၤန့ၣ်လီၤ. ကဆှၢန့ၢ်ဝဲဒၣ် drone တခါအံၤန့ၣ် မ့ၢ်ဝဲဒၣ် drone လၢအပတီၢ်ထီကတၢၢ်လၢ Ukraine တသူဘၣ်ဝဲနီတဘျီဒံးဘၣ်နီၤ တဆှၢဘၣ်ဝဲနီတဘျီဒံးဘၣ်. အတၢ်ယူၤတၢ်ထီန့ၣ် န့ၢ်တုၤလၢသၢကလးယဲၢ်ကထိ foot မ့ၢ်နီၤ, အကစီၤထီန့ၣ် 3500 foot န့ၣ်လီၤ. အဃိန့ၣ် ယူၤတၢ်ဖးယံၤ ယူၤတၢ်ဖးထီနီၤ, ဟးခးတၢ်ဖျိယံၤမးနီၤ, တဲဝဲဒၣ်ဒီးအဂ့ၢ်ပျးဝဲဒၣ်ဒီး ammunition ဖဲန့ၣ် တဲပိာ်အခံတဘၣ်ခဲလၢာ်ဘၣ်နီၤ, ဒီပုၢ်ဝဲၢ်နီၤ ကီစ့ၢ်ကီးလီၤ. နာ်က့ဒီးပတဲဘၣ်လိာ်သး ပမ့ၢ်နၢ်ပၢၢ်တစဲးတမှဲၤဘၣ်လီၤနီၤ, ပကနၢ်ပၢၢ်ဘျ့ဘျ့ဘျီ ပနၢ်ပၢၢ်တသ့ဘၣ်နီၤ, ဘၣ်ဃးလၢတၢ်စုတၢ်ကဝဲၤအဂ့ၢ်တရၢအံၤန့ၣ် အဝဲန့ၣ်မ့ၢ်ဝဲဒၣ်အမဲရကၤနီၤ, ကမၤန့ၢ်ဝဲဒၣ်တဘျီညါအံၤလၢ Ukraine အဂီၢ်န့ၣ်လီၤ. ဒီးဒ်န့ၣ်အသိး ဒ်သိးယတဲန့ၣ်နီၤ, Germany နာ်က့န့ၣ် က့အကကွဲၢ် 500 လၢ Europe ဃုာ်ဒီးတၢ်စုတၢ်ကဝဲၤလၢအဃၢသ့ၣ်တဖၣ်ဒိၣ်အါမး, လၢတၢ်ကန့ၣ်အဃိန့ၣ်နီၤ Zelenskyy န့ၣ် ခဲခဲန့ၣ် phase three နီၤ, ကက့ၤထီၣ်ကဒါက့ၤဝဲတၢ်လီၢ်န့ၣ်လီၤ. အဃိန့ၣ် တဲဝဲဒၣ်တၢ်ဒုးန့ၣ် စးထီၣ်လၢလါ February 24 သီ တၢ်ဒုးစးထီၣ်နီၤ. အဃိန့ၣ်ဒီး တနံၤအံၤ ပှဲၤထီၣ်ဝဲဒၣ်ဃုလါမဲာ်နီၤ, ဘၣ်ကညီတနံၤဃီဒီးတၢ်သဘျ့မုၢ်နံၤ, ဘၣ်ကညီဖဲဖဲန့ၣ်တပူၤဃီနီၤ. ဒီးအဃိန့ၣ် တဲဝဲဒၣ်တၢ်ဒုးန့ၣ် စးထီၣ်လၢ Crimea ဒ်သိးယတဲန့ၣ်လီၤ, ကဘၣ်က့ၤကတၢၢ်ဖဲန့ၣ်လီၤ. Crimea န့ၣ်နီၤ 2014 န့ၣ် ဘၣ်တၢ်သ့ကွံာ်အီၤလၢ Russia ကိးတဘ့ၣ်ဃီဖဲတၢ်ပိၢ်ထီၣ်မးဖဲ Russia ပာ်ဃာ်ဝဲဒၣ်အကဘီယူၤလီၢ်ကျဲတၢ်တီၤန့ၣ်မ့ၢ်နီၤ. အဃိန့ၣ် တဲဝဲဒၣ်မ့ၢ်ဝဲဒၣ် Ukraine တၢ်အိၣ်ဖျဲၣ်အသီတဘျီမ့ၢ်နီၤ. အဃိန့ၣ် ဆၢကတီၢ်ဘၣ်လံလၢပကက့ၤထီၣ်က့ၤဝဲဒၣ်ပတၢ်လီၢ်သ့ၣ်တဖၣ်န့ၣ်လီၤ. ဒ်သိးယတဲနီၤ ဒီပုၢ်ဝဲၢ် တၢ်ကစီၣ်တဲဝဲဒၣ်လၢအကက့ၤထီၣ်ဝဲနီၤ, အထီၣ်ဝဲမ့ၢ်န့ၢ်တန့ၢ်, အထီၣ်ဝဲမ့ၢ်တန့ၢ်ဘၣ်ဒီး အဝဲဒၣ် အကဘၣ်ဒိအါန့ၢ်အလီၢ် ဒီးအဝဲ ပှၤကထီၣ်အါထီၣ်န့ၢ်က့ၤအတၢ်လီၢ်လီၤ, အိၣ်တၢ်ခံထံၣ်န့ၣ်လီၤနီၤ. ခီပညီထီၣ်တၢ်ဒီး မ့ၢ်န့ၢ်န့ၢ် မ့ၢ်တန့ၢ် နကဆူနးန့ၢ်အလီၢ်န့ၣ်လီၤ. ဒီးဘၣ်မနုၤအဃိလဲၣ် တၢ်ဃုလါတီၢ်ပူၤန့ၣ် ပှၤထံဖိကီၢ်ဖိသံဒီးအိၣ်ဘၣ်ဒိဒီးအိၣ်, သုးသ့ၣ်တဖၣ်ဒီးသံအိၣ်ဘၣ်ဒိအိၣ်ဒီဒူၣ်န့ၣ်လီၤ. အဃိန့ၣ် တၢ်ပာ်ဖျါဝဲဒၣ်စရီအိၣ်စ့ၢ်ကီးန့ၣ်လီၤ. ကတဲဘၣ်လိာ်သးခဲကအု, ဒီးလၢအဝဲဒၣ် တၢ်က့ၤထီၣ်ဝဲဒၣ်တဘျီဒီး ပကနၣ်ဒီးစီၤပှၢ်ယဲနီၤ, အဝဲခီပညီတၢ်ဒုးန့ၣ်ကဆူၣ်ထီၣ်မ့ၢ်နီၤ, ပှၤအါဂၤက့ၤကွၢ်စူၣ်ကွၢ်လဲၤဝဲဒၣ်ဘၣ်ဃးလၢ news ဘၣ်ဃးလၢ Russia Ukraine ဘၣ်မနုၤအဃိလဲၣ် အဝဲဒၣ် Zelenskyy တဲဝဲဒၣ်လံနီၤ, တဲဝဲဒၣ်လိၤလီၤသးကက့ၤဟံး Crimea တဘ့ၣ်န့ၣ်လီၤ. မ့ၢ်ဟံးဝဲန့ၢ်တန့ၢ်ဒီး ပတသ့ၣ်ညါဘၣ်န့ၣ် ပကကွၢ်ဒံးနီၤ. ဒီးလၢအဝဲဒၣ်မ့ၢ်ဘၣ်ဃးလၢ အဝဲ ဒ်သိးပတဲန့ၣ်လီၤ, အဝဲ ခီပညီ Europe နီၤ, Europe ခဲခဲတၢ်ဘၣ်ကွၢ်ဆၢၣ်မဲာ်လၢ energy အိၣ်တနီၤကီၢ်တနီၤနီၤ, ပလီၤဆီဒၣ်တၢ် Germany န့ၣ် ဒီပုၢ်ဝဲၢ် ဒ်သိးပတဲန့ၣ်လီၤ, Germany နာ်က့န့ၣ် အဝဲဒၣ်ခဲခဲဒီးတယံာ်ဘၣ်န့ၣ် တၢ်ဂၢၢ်ခါကတုၤလီၤဒီး အဝဲဒၣ် energy န့ၣ် တဲဝဲဒၣ်လၢတဲဝဲဒၣ်အတၢ်ကယၢဖဲခံလါဒီး အဃိသတးန့ၣ် မ့ၢ်ကဘၣ်ကွၢ်ဆၢၣ်မဲာ် ကီၢ် Germany န့ၣ် ကဘၣ်ကွၢ်ဆၢၣ်မဲာ်တၢ်ဂ့ၢ်တခါအံၤန့ၣ် မ့ၢ်တၢ်ကီဖးဒိၣ်လၢထံဖိကီၢ်ဖိအဂီၢ်န့ၣ်လီၤ. ကတြၢကတြၢန့ၣ်လီၤ. ဒီးဒ်န့ၣ်အသိး တၢ်ဒုးနာ်က့နီၤ တဲဝဲဒၣ်လၢတၢ်ဂၢၢ်ခါ တၢ်ဒုးတကတၢၢ်တကတၢၢ်ဘၣ်နီၤ, တကတၢၢ်ဒံးဘၣ်အဃိန့ၣ် တၢ်ဂၢၢ်ခါကဘၣ်န့ၣ် ကဘၣ်ဒုးလိာ်သးလၢ snow ကျါလၢတၢ်ခုၣ်ကျါန့ၣ်နီၤ. ဆိကမိၣ်သးလၢ snow ကျါတၢ်ခုၣ်ကျါဒီး တၢ်ဒုးဒုးက delay တစဲးဖိ ဘၣ်မနုၤအဃိလဲၣ် တၢ်ဂၢၢ်နီၤ ထဲနကဘၣ်ကွၢ်ဆၢၣ်မဲာ်ဒီး snow သ့ၣ်မတၤသ့ၣ်န့ၣ် ပှၢ်တဃဲးန့ၣ်နီၤ. အဃိန့ၣ် နတၢ်ဒုးဒုးဆိကမိၣ်တဖျိးအါအါဘၣ်နီၤ. အဝဲန့ၣ်န့ၣ် ကမ့ၢ်ဝဲဒၣ်တၢ်ဒုးနးထီၣ် ပှၤသုးသ့ၣ်တဖၣ်ကဘၣ်ကွၢ်ဆၢၣ်မဲာ်တၢ်နးထီၣ်မ့ၢ်နီၤ. ဒ်န့ၣ်အသိး ထံဖိကီၢ်ဖိသ့ၣ်တဖၣ်န့ၣ်က့ လီၤကီဝဲဒၣ်လၢတၢ်ဒုးန့ၣ် ကကတၢၢ်လီၤကက့ၤအိၣ်ဘၣ်က့ၤလၢဟံၣ်အဃီ ခဲခဲဒီးဟးစံၣ်အိၣ်လၢပှၤထံပှၤကီၢ်က့ၤလီၤမ့ၢ်နီၤ. အဃိသတးန့ၣ်ဒီး တဲဝဲဒၣ်လၢတၢ်ဒုးန့ၣ် ကကတၢၢ်န့ၣ် ကတၢၢ်တသ့ဒံးဘၣ်ဒီး အဝဲဒၣ် ထံဖိကီၢ်ဖိသ့ၣ်တဖၣ်ကိးတြီလၢပတုာ်တၢ်ဒုးနီၤ, မ့ၢ်ပတုာ်တၢ်ဒုးမ့ၢ်မတၤဂၤကပတုာ်လဲၣ်သ့ၣ်ညါဘၣ်နီၤ. ဒီးတနံၤညါအံၤဒ်အမ့ၢ်ဝဲဒၣ် Ukraine အတၢ်သဘျ့မုၢ်နံၤ31 နံၣ်အသိးန့ၣ်နီၤ, 31 နံၣ်ပှဲၤထီၣ်အသိးန့ၣ်နီၤ အဝဲဒၣ် ဒ့မုၣ်ဖိတဂၤန့ၣ် တဲဝဲဒၣ်မိၢ်သးအဲၣ်ဒိးဟဲက့ၤလၢသးထံသးကီၢ်လံ. အဝဲန့ၣ်ကါထဲးသ့ၣ်တဖၣ်လၢတၢ်ရဲၣ်လီၤလၢကျဲမုၢ်ခိၣ်နီၤ ပလဲၤကွၢ်ဒီးဝဲဒၣ် Russia ကါထဲးအဂီၤသ့ၣ်တဖၣ်အဂီၤမ့ၢ်နီၤ. ယတဲတၢ်လံၤတုၤလံၤဖျိး, တနံၤညါအံၤန့ၣ် အဝဲဒၣ် Boris Johnson လၢအကဲဝဲဒၣ် England ကီၢ်ခိၣ်လီၢ်လံၤလၢတၢ်ထုးလီၤကမၤဟါတဂၤန့ၣ်နီၤ, အဝဲနာ်က့န့ၣ်နီၤ ခီပညီမုၢ်နံၤတနံၤန့ၣ် အဝဲလဲၤလီၤအိၣ်သကိးဝဲဒၣ် Zelenskyy လၢအနီၢ်ကစၢ်စ့ၢ်ကီးန့ၣ်လီၤ. အီၤန့ၣ်လၢအခီၣ်ထံးထံးလံၤလံၤနီၤ အဝဲမ့ၢ်ဝဲဒၣ်ကီၢ်ခိၣ် လၢ Europe တခီပၤ ဆိကတၢၢ်လၢအဝဲလဲၤဟ့ၣ်ဂံၢ်ဟ့ၣ်ဘါ လဲၤလီၤလၢကနီၢ်ကစၢ်နီၤ လဲၤခံဘျီသၢဘျီလံနီၤ. တဘျီညါဒီး အဝဲတကဲဝဲဒၣ်ကီၢ်ခိၣ်လၢၤဘၣ်မ့ၢ် တၢ်ထုးလီၤကအဃိသတးန့ၣ်ဒီး နာ်က့ဒီး ကီၢ်ခိၣ်လီၢ်လံၤမ့ၢ်နီၤ လဲၤလီၤအိၣ်သကိးဝဲဒၣ် Zelenskyy ဒီးလဲၤ ခီပညီမ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ်အသးလၢ အအိၣ်ဝဲဒၣ်ဒီး Zelenskyy နီၢ်နီၢ်န့ၣ်လီၤ. အဝဲလဲၤလီၤဝဲဒၣ်လၢနီၢ်ကစၢ်လၢတနံၤညါအံၤစ့ၢ်ကီးန့ၣ်လီၤ. အဝဲန့ၣ်တၢ်ကစီၣ်အသီတခါ ဒီးပကတဲဘၣ်န့ၣ်လိာ်သးတစဲးဖိလၢဘၣ်ဃးဒီး တၢ်သံဝဲဒၣ်လၢတၢ်ဒုးစးထီၣ်ဃုလါတီၢ်ပူၤန့ၣ်နီၤ တၢ်ကစီၣ်န့ၣ် အဝဲ ခီပညီအဝဲ မ့မ့ၢ်လၢအစဲၤခံကတၢၢ်တနံၤညါဒီး အဝဲသ့ၣ်ထၢဝဲဒၣ် information တန့ၢ်ဘၣ်. တၢ်ကစီၣ်န့ၣ်အိၣ်လၢလါ July အပူၤမ့ၢ်နီၤ, လါ July အပူၤန့ၣ် အဝဲဒၣ် Ukraine တၢ်ကစီၣ်ဒီးပာ်ဖျါဝဲဒၣ်လၢစးထီၣ်လၢတၢ်ဒုးလံန့ၣ် အဝဲဒၣ်ပှၤထံဖိကီၢ်ဖိမ့ၢ်နီၤ, ထံဖိကီၢ်ဖိလၢအနုာ်လီၤဝဲဒၣ်လၢတၢ်ဒုးပျီအပူၤလၢအတမ့ၢ်ဝဲဒၣ်သုးဘၣ်နီၤ, ခီဖျိသးလၢပှၤဟဲဒုးအကီၢ်ဃိန့ၣ် အဝဲသ့ၣ်တဖၣ်န့ၣ် ဘၣ်ပာ်တ့ၢ်ဖိပာ်တ့ၢ်မါနီၤ, ဖိမါသ့ၣ်တဖၣ်ဒီး ဘၣ်စံၣ်လၢအဝဲဒၣ်တၢ်လီၢ်ဂၤကီၢ်ဂၤ အဝဲသ့ၣ်ကစၢ်အိၣ်တ့ၢ်ဒုးတၢ် ထံဖိကီၢ်ဖိသ့ၣ်တဖၣ်န့ၣ်ဒီး နုာ်လီၤဝဲဒၣ်လၢတၢ်ဒုးပျီန့ၣ် အိၣ်ဒၣ်အဂၤလၢ အတကကွဲၢ်ညါနီၤ, သုးန့ၣ် သုးလၢတမ့ၢ်သုးစံးစံးဘၣ် ထံဖိကီၢ်ဖိလဲၤဒုးတၢ်န့ၣ် အိၣ်ဒၣ်တကကွဲၢ်, ဒီးမ့မ့ၢ်လၢအဝဲဒၣ် Ukraine အသုးအသံန့ၣ် တဲဝဲဒၣ် Ukraine တၢ်ကစီၣ်ပာ်ဖျါဝဲဒၣ်လီၤမ့ၢ်နီၤ, အနီၢ်ကစၢ်ပာ်ဖျါဝဲဒၣ်လီၤ, အသုးန့ၣ်သံအိၣ်ဝဲဒၣ်အဂၤ 9000 လံန့ၣ်လီၤ. ဒီးမ့ၢ်အဘၣ်ဒိဆံးအါဆံးအါဒီး တတဲစ့ၢ်ကီးဘၣ် ကအိၣ်စ့ၢ်ကီးန့ၣ်လီၤနီၤ. ဒီးမ့မ့ၢ်လၢ Russia တခီပၤန့ၣ်နီၤ ဒီပုၢ်ဝဲၢ်ဒ်သိးပတဲန့ၣ်လီၤ အဝဲတပာ်ဖျါဝဲအနီၣ်ဂံၢ်နီၣ်ဒွးလီၤတံၢ်လီၤဆဲးဘၣ်. ယတဲမးမးလီၤ တၢ်လၢအဝဲသ့ၣ်တရၢန့ၣ် အမၤသးဒ်သိးလၢ မင်းအောင်လှိုင် လီၤ. မင်းအောင်လှိုင် န့ၣ် ထံဒိၣ်လီၤ အထံဖိကီၢ်ဖိသံလၢအကယၤလၢအကထိန့ၣ် ယတဲဝဲတၢ်သံခံဂၤလီၤ တၢ်သံသၢဂၤလီၤ အပိၢ်စၢ်ကဲန့ၣ်မ့ၢ်မ့ၢ်နီၤ အကျဲတဘိဃီတၢ်တခါန့ၣ်အဃိန့ၣ် အဝဲတပာ်ဖျါဝဲလီၤတံၢ်လီၤဆဲးနီတဘျီဘၣ်နီၤ တၢ်လၢ Russia န့ၣ်နီၤ အဝဲတဲလီၤဖဲ 1000 ဂၤ 2000 ဂၤကဲန့ၣ်လီၤနီၤ. ဘၣ်ဆၣ်သနာ်က့န့ၣ်နီၤ အဝဲဒၣ်မ့မ့ၢ်လၢ တၢ်ကစီၣ်လၢ Google ယ search ကွၢ်ဝဲဒၣ် CNN သ့ၣ်မနုၤသ့ၣ်ဖဲလါ July 28 သီအနံၤန့ၣ်နီၤ အဝဲဒၣ် US ပှၤဟ့ၣ်တၢ်ကစီၣ်တဂၤတဲဝဲဒၣ်ဖဲ CNN န့ၣ်နီၤ အသးနာ်ဝဲဒၣ်နီၤ believe နီၤ နာ်ဝဲဒၣ်လၢနီၤ အဝဲဒၣ် Russia အသုးန့ၣ်နီၤ ကဘၣ်သံဝဲဒၣ်နီၤ 75000 ဂၤန့ၣ် စံၣ်တပူၤဘၣ်နီၤ ခီပညီ 75000 ဂၤန့ၣ် အတၢ်ကဘၣ်သံသးနာ်ဝဲဒၣ်ဒ်န့ၣ်လီၤနီၤ. ကန့ၢ်ဘၣ်တၢ်ကစီၣ်ယဲၢ် တၢ်ပှၤမၤတၢ်ကစီၣ်န့ၣ်မ့ၢ်ယါနီၤ နာ်ဝဲဒၣ်န့ၣ်လီၤ. ဘၣ်ဆၣ်န့ၣ်ကန့ၣ်ဆိကမိၣ်လၢ အဝဲ Russia ကအၢၣ်လီၤဝဲ တအၢၣ်လီၤဘၣ် အဝဲန့ၣ် တဟဲတဲနီၣ်ဂံၢ်နီၣ်ဒွးလီၤတံၢ်လီၤဆဲးနီတဘျီဘၣ်နီၤ ဒ်သိးပတဲန့ၣ်လီၤ. အတက့ၢ်အကးအကိးလီၤမ့ၢ်နီၤ အဝဲန့ၣ်မ့ၢ်တၢ်မၤသးဒီး မ့မ့ၢ်လၢ UN တၢ်ကစီၣ်စ့ၢ်ကီးနီၤ ပာ်ဖျါဝဲဒၣ်ဖဲ လၢပာ်ဖျါဝဲဒၣ်န့ၣ်နီၤ တဲဝဲဒၣ်မ့မ့ၢ်လၢသဝီဖိလၢ Ukraine တခီပၤန့ၣ်နီၤ လၢအသံနီၤ သဝီဖိလီၤနီၤ တမ့ၢ်လၢသုးဘၣ်န့ၣ် သံန့ၣ်ဝဲဒၣ် 5587 ဂၤ 5587 ဂၤန့ၣ်လီၤ. ဒ်သိးတဲလီၤတၢ်ကစီၣ်န့ၣ် အကဲဝဲဒၣ် update သးဖဲလါ July အပူၤမ့ၢ်နီၤ တမ့ၢ်လၢ August ဒံးဘၣ် လၢလီၢ်ခံမ့ၢ်ကအါထီၣ်ဒံး ပတသ့ၣ်ညါဘၣ်မ့ၢ်နီၤ. မ့မ့ၢ်လၢအဘၣ်ဒိဘၣ်ထံးန့ၣ်နီၤ ထံဖိကီၢ်ဖိဘၣ်ဒိဘၣ်ထံးန့ၣ် အိၣ်ဝဲဒၣ် 7890 ဂၤဃၣ်ဃၣ်န့ၣ်လီၤ. 7890 ဂၤ အန့ၣ်ပှၤ innocent နီၤ ထံဖိကီၢ်ဖိလီၤ သ့ၣ်ညါတၢ်နီတမံၤဘၣ် လၢတၢ်ဒုးတၢ်ယၤကျိဖးဒိၣ်လီၤတဲာ်အဃိဒီးဘၣ်ဒိနီၤ လၢကျိဖးဒိၣ်လီၤတဲာ်အဃိဒီးသံပၣ်ဃုာ်ဒီးဖိဒံဖိသၣ်နီၤ အဝဲန့ၣ်မ့ၢ်တၢ်မၤသးအဃိန့ၣ် မ့ၢ်တဲန့ၣ် a lot နီၤ huge နီၤ တၢ်ကစီၣ်တဲဝဲဒၣ်လၢ huge တမ့ၢ်လၢ a lot ဘၣ် huge မ့ၢ်နီၤ ဖးအါညါန့ၣ်လီၤ. အဃိသတးန့ၣ်နီၤ မ့မ့ၢ်လၢ Russia တၢ်ကစီၣ်ဒ်န့ၣ် တဲဝဲဒၣ်ဒ်အံၤ ခီပညီလၢတၢ်ခးသံဘၣ်ဝဲဒၣ်သုးတမှံၤလၢဟဲခးစၢၤဝဲဒၣ် Ukraine တၢ်ဒုးန့ၣ် တဲဝဲဒၣ် အိၣ်ဝဲဒၣ်ဂၤ 2000 ညါလံန့ၣ်လီၤ. မ့ၢ်အိၣ်ကဲ 2000 အိၣ်ဖျါလံနီၤ သ့ၣ်ညါက့ဘၣ်နီၤ နာ်က့ Russia တဲဝဲဒၣ်ဒ်န့ၣ်မ့ၢ်နီၤ အဃိန့ၣ် တၢ်သးခးဘၣ်ဝဲဒၣ် သုးတမှံၤလၢဟဲခးစၢၤဝဲဒၣ် Ukraine တၢ်န့ၣ် သံဝဲဒၣ်အဂၤ 2000 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဲဘၣ်ပှၤမ့ၢ်နီၤ အမ့ၢ်အတမ့ၢ်ဟဲဒုးတဘၣ်ဃးယၤဘၣ်နီၤ တၢ်ကစီၣ်တဲဘၣ်ပှၤဒ်န့ၣ်လီၤ. ဒီး အဃိသတးန့ၣ် ဒ်န့ၣ်လီၤ ဒီပုၢ်ဝဲၢ်ယတဲနီၤ အဝဲဒၣ်တၢ်ဒုးတၢ်ယၤဒုး phase 3 န့ၣ် ပကက့ၤကွၢ်ကဒါဝဲဒၣ်လၢ အဝဲတၢ်စုတၢ်ကဝဲၤလၢပှၤဆှၢဃီၤန့ၢ်အီၤဒီး စ့သ့ၣ်တဖၣ်မ့ၢ်တုၤဃီၤန့ၣ် Zelenskyy ကက့ၤထီၣ်က့ၤဝဲဒၣ်အ Crimea တဘ့ၣ်န့ၣ် ဒီးနကွၢ်စၢ်ဝဲလၢပှၤခးဝဲဒၣ် Crimea မဟါနီၤ ကဘီယူၤဟးဂီၤသ့ၣ် တၢ်ပိၢ်ထီၣ်သ့ၣ်နီၤ လ့ၣ်မူတိၤသ့ၣ်န့ၣ် အဝဲသ့ၣ်တဲဝဲလၢအတမ့ၢ်အီၤဘၣ် ဒီးနတဲလၢတမ့ၢ်အီၤသ့ဘၣ်နီၤ အတၢ်ကတိၤဖျါလၢကက့ၤထီၣ်က့ၤဝဲကက့ၤမၤဝဲဒီး အဃိန့ၣ် ယဆိကမိၣ်သးဆဲးဝဲဃဲးဃဲးလံနီၤ အမၤတၢ်ဟဲဝဲတဘျုးဝီလံန့ၣ်လီၤ. ဒီးပကကွၢ်ဒီးမ့ၢ်ဟဲ update သးလၢလီၢ်ခံဒ်လဲၣ်ဒ်လဲၣ်န့ၣ်လီၤ. ဒ်န့ၣ်အသိးလီၤ ဒီပုၢ်ဝဲၢ်ခီဖျိသးလၢအဝဲဒၣ်တၢ်ဘၣ်ယိၣ်လၢ ပကလဲၤတၢ်ဂ့ၢ်အသီတခါလၢ North Korea, South Korea ဒီးအမဲရကၤတစဲးဖိ ဘၣ်ဃးဒီး Korea အပီၣ်လဲၣ်တၢ်ဒုးလိာ်သးလၢအမဲရကၤဒီး South Korea ဖဲန့ၣ်ဒ်သိးပတဲန့ၣ်လီၤနီၤ ပှၤအါဂၤဘၣ်ယိၣ်တၢ်ဒိၣ်မးလၢ Kim Jong Un န့ၣ် ကခးကွၢ်ဂီၤဝဲဒၣ် nuclear န့ၣ်လီၤ. ဒ်န့ၣ်အသိးန့ၣ် တကးဒံးဘၣ် South Korea န့ၣ်က့န့ၣ် အဝဲသ့ၣ်ကစၢ်ကတီၤထီၣ်အသးနီၤ ကစၢ်ကတီၤထီၣ်အသးဘျီဒ်န့ၣ် မၤလိဝဲဒၣ်စးထီၣ်ဖဲ 24 သီနီၤ 22 တုၤ 23 22, 23, အယၤ ယတဲတဘၣ်လၢၤဘၣ် 22 သီတုၤလၢ 25 သီန့ၣ်မ့ၢ်နီၤ အဝဲကဒုးမၤလိအသးဝဲဒၣ်လၢပှၤသုးဖိသ့ၣ်တဖၣ်မ့ၢ်ဂ့ၤ ပှၤသဝီဖိမ့ၢ်ဂ့ၤနီၤ ခီပညီပှၤမ့ၢ်ဟဲခးသုလၢ chemical တၢ်စုတၢ်ဝဲၤ ပှၤတၢ်မ့ၢ်ကူၣ်ထီၣ်ကဲထီၣ်သ့ၣ်န့ၣ် တၢ်ဒုးသ့ၣ်တဖၣ်န့ၣ် ကဘၣ်မၤလိအသးကလဲၣ်ကလဲၣ်န့ၣ် အဝဲသိၣ်လိဝဲဒၣ်ထံဖိကီၢ်ဖိန့ၣ်မ့ၢ်နီၤ အဃိန့ၣ် ကဘၣ်မၤကလဲၣ် အဝဲအိၣ်ကတီၤသးမ့ၢ်နီၤ ဘၣ်ယတၢ်ဂီၤအိၣ်အံၤ တၢ်ဂီၤထီၣ်လဲၤဖဲသ့ၣ်ညါလၢၤဘၣ် လီၤမၢ်လံထံၣ်လၢၤဘၣ် မၤလိအသး ခီဖျိသးလၢတၢ်ဆၢကတီၢ်တဂၢၢ်တကျၢၤဘၣ်မ့ၢ်နီၤ ကဘၣ်ကတီၤသးထံဖိကီၢ်ဖိသ့ၣ်တဖၣ်န့ၣ် ခီဖျိတၢ်မ့ၢ်ဟဲကဲထီၣ်သး ကလဲၣ်ကလဲၣ် ပမ့ၢ်ဒိးန့ၢ်ဘၣ်တၢ်ကစီၣ်လံဘျီန့ၣ် ပဘၣ်သိၣ်လိဝဲဒၣ်ထံဖိကီၢ်ဖိနီၤနီၤ သုဘၣ်လဲၤစံၣ်လၢဟီၣ်ခိၣ်ပူၤဧါ ကျိမ့ၢ်သီၣ်န့ၣ် ဘၣ်လဲၤအိၣ်ဖျဲၣ်လီၤတၢ်တခါန့ၣ်ဒီးမၤသး ပသ့ၣ်ညါတၢ်လီၤနီၤ ဒ်သိးပှၤနာ်က့န့ၣ် ပအိၣ်လၢဒဲကဝီၤခါန့ၣ် တၢ်တိၢ်ကျိမ့ၢ်သီၣ်လီၤဒ်န့ၣ် မ့ၢ်ဘၣ်မနုၤလဲၣ် ဘၣ်မတၤလဲၣ်နီၤ ဘၣ်အိၣ်ခူသူၣ်ဧါ ဘၣ်အိၣ်ဖဲလဲၣ်နီၤ ပမ့ၢ်တဲတၢ်ဒုးဟဲ တၢ်ဒုးဟဲလီၤဒီး စံၣ်သ့စံၣ်တဘၣ်အိၣ်လၢဒိၣ်ခါသ့ၣ်နီၤ လဲၤလၢဝ့ၢ်ပူၤဧါ လဲၤတန့ၢ် ဟးထီၣ်တၢ်ချၢဟးတန့ၢ် တဲတဲဒၣ်စ့ၢ်ထီၣ်ကဖး comment က့ၤ ဟါလၢအဂ့ၤ အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤပူၤဒုၣ်ပူၤဒါနၤစ့ၢ်ကီး တသ့ၣ်ညါဘၣ်ဒီး မတၤကမၤသံအီၤလဲၣ်ဒ်ယတသ့ၣ်ညါဘၣ်နီၤ အဝဲဒၣ် မ့ၢ်ထီၣ်မး Russia သူကျိဖးဒိၣ်တညီဘၣ် ကဘၣ်ဃုာ်ဒီးပှၤ သ့ၣ်ညါဘၣ် မ့ၢ်ဘၣ်ဒီးဘၣ်တၢ်ဝဲလီၤနီၤ ယတဲတဲတၢ်ခါ ယသးပ့ၤနီၣ်ဒၣ်အိၣ်တခါဒ်လၢ မဟါကအု အဝဲဒၣ်တၢ်ဒုးန့ၣ်မ့ၢ်နီၤ အဝဲဒၣ် Putin န့ၣ် အခးဝဲဒၣ်ကျိဖးဒိၣ်ခၢၣ်စးန့ၣ် ခံဘျီသၢဘျီညါနီၤ အခး အခးကိးမုၢ်နံၤလီၤ. မ့ၢ်ဘၣ်ဃးလၢအခးဂ့ၢ်န့ၣ် ပတဲလၢအဂ့ၢ်ပတဲလီၤ အခးကိးမုၢ်နံၤလီၤ. တနံၤညါန့ၣ် အတဲဝဲစ့ၢ်ကီးလၢခီပညီ အခးဟးဂီၤဝဲဒၣ် Ukraine တၢ်ပာ်ဝဲဒၣ်သိတလီၢ် ပာ်တၢ်စုတီၢ်ကဝဲၤလီၢ်နီၤ တဲဝဲဒၣ်ဒီးတၢ်ဒုးန့ၣ် ဒ်သိးပတဲလီၤနီၤ ခးကိးမုၢ်နံၤလီၤ ဝ့ၢ်သ့ၣ်တဖၣ်န့ၣ်နီၤ ပအိၣ်ဒီးဖးထီၣ်သံကိးမုၢ်နံၤလီၤနီၤ. တၢ်မၤတၢ်တဲက့ၤဝဲလၢအဂ့ၢ်တဲဝဲတသ့လၢၤဘၣ်နာ်က့ ပတဲန့ၢ်လိာ်သးလၢတၢ်ဟူးတၢ်ဂဲၤတၢ်မၤသးတနံၤနံၤ လဲၤတုၤဖဲလဲၣ် လဲၤတုၤဖဲလဲၣ် ကမၤကဒီးအသးကဲလဲၣ်ကဲလဲၣ် ပတဲန့ၢ်လိာ်ပသးကဲန့ၣ်လီၤနီၤ. အဃိန့ၣ် စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါလၢဒိကနၣ်တၢ်ကိးဂၤဒဲးနီၤ ပကဟဲထံၣ်လိာ်ကဒီးသးလၢလီၢ်ခံတၢ်ကစီၣ်တီၢ်မ့ၢ် update လိာ်သးဘၣ်ဃးဒီး တၢ်ကစီၣ်လၢအဝဲဒၣ် Russia Ukraine တၢ်သ့ၣ်တဖၣ်အံၤအတၢ်ပိာ်ထွဲန့ၣ်လီၤ.